ဖံယီၢ်ကလဲၤဘါယွၤလီၤ. ဖံယီၢ်ယဘါယွၤ, မံၤညါထံဝဲလၢဖံယီၢ်ဘါယွၤ, အိၣ်သရၣ်တမံၤဟဲမး, လဲၤဘါယွၤန့ၣ် ဆ့ကၤတသီလၢၤဘၣ်ဝဲ ယဆူညါပယဘၣ် ယက့ၤကၢ်ပူၤလီၤ. လဲၤဆူညါ, ဝဲယဆူညါဧၢ, ယသးဆ့ကၤဘၣ်, အဘ့ၣ်အဃးတဲာ်ဘိဒ့သူဘ့ၣ်န့ၣ်ကယၤ, လဲၤထီၣ်ဘါယွၤသီၣ်ယၤလၢ, သီၣ်တမျိုးညါမး, သးအုၣ်ဧါ, ဟဲ, အတဲာ်ထီၣ်လံဧါ, ကဝၣ်ကြီလီၤန့ၣ် ကဝၣ်ကြီလီၤန့ၣ်, ဟၢ, အဝၣ်ကြီ, ကိးဒ်ဝဲမ့ၢ်အ့ၣ် ဟဲက့ၤတပျးလီၤ, ဟဲက့ၤ, နပၢ်ဟဲက့ၤဒံးအါစ့က့, ဟဲက့ၤဒံးဘၣ်, အီၣ်ဘၣ်မံၤဝဲလဲၣ်ဘၣ်အံၤ, နအီၣ်မ့ၤ, နအီၣ်ဘၣ်မံၤဧါဒီး, နအီၣ်မ့ၤဘျီ, ဘၣ်လၢဖုဖုဒီး, တၢ်လံၤလဲၤလီၤခိၣ်သၢဖျၢၣ်, လဲၤဝဲန့ၣ် ဖီၣ်သဲးက့ၤမး, ကဲဖျါ, ကိးမံၤဂၤလၢ, နၢ်ရံၣ်ကဘၣ်လီၤဒီး, နၢ်ခံဘျဲၣ်နၢ်ကဲလိာ်လံ, ပမုၢ်ကရၢပျၢ်လီၤထီၣ်လီၤဘၣ်ဒီး, ဟဲက့ၤအီၣ်မ့ၤခဲမ့ၢ်ကနီၤမ့ၢ်က, ယတတဲအါနၤလၢၤဘၣ်မ့ၢ်က, မ့ၢ်တဲဒၣ်ကန့ၣ် နၤနအါကံတလၢလံ ယကွၢ်နၤဘျးလီၤ, ကွၢ်နၤသ့နခိၣ်ဖျီၣ်ကံၣ်ကံၣ်မး, အိၣ်ဖဲလဲၣ်, အိၣ်တီၢ်ဝဲနဟးတၢၤဟးတၢၤ, နသးဒီးနကစၢ်တကဲဘၣ်, အံၤနဆ့ကၤဘ့ၣ်, နမ့ၢ်သးပ့ၤနီၣ်လဲၤထီၣ်ဘါယွၤဘ့ၣ်ဆ့ဒၢဒံးဧါ, ဝဲကၠိ, ဝဲကၠိ, ကဲ, ဝဲလီၤစီၤကၠိဟံၣ်ဒံးဧါ, နလဲၤ, ပာ်တၢ်နဆ့ကၤဝဲလဲၤဘါယွၤဘ့ၣ်ဆ့ဒၢန့ၣ်, ဟၢမငါ, ပှၤဖးကဲဟးက့ၤမ့ၢ်ညီ ပှၤဖးကဲ, ပှၤဖးကဲ, လၢယၤ ပှၤယဖးကဲမး, ဝဲဒံးခါဖး, ဝံၤလံ, ဝံၤလံ, လၢ, အိၣ်ခူသူၣ်ဝဲတၢ်ဖျၢၣ်ပူၤမး, အဝဲ, နသးဆ့ကၤကဘၣ်ဘျ့ဘျ့ဧါ, အံၤတၢ်တဖျၢၣ်မနုၤလဲၣ်, ပှၤဆိကမိၣ်လၢဖးတၢ်အုးဝဲဒီး, ဖးတၢ်အုးဟ့ၣ်လီၤ, အိၣ်တီပၢ်န့ၣ်ဟ့ၣ်လီၤဖးတၢ်အုးန့ၣ်နီၤ, ဝဲတၢ်အုး, ဝဲတၢ်အုး, ဝဲန့ၣ်ဆ့ကညီဝဲ, ကနၤလၢ, အဝဲကဟးအံၤဝဲ, ဘ့ၣ်လီၤကစၢ်ခံ, လဲၤဘါယွၤလိၣ်သီဆ့ကၤဘၣ်နၤ, ဝဲန့ၣ်လီၤဘိၣ်ဝဲန့ၣ်, ဖိဒါ, ဖိဒါ, ဒါလီၤ, မၤကံလၢ်ဝံၤ, မၤကံလၢ်ဝံၤ, ယဖူလီၤ, ကဘၣ်, လၢအကၠီတၢ်တဂၤအကၠီ, လၢန့ၣ်အပုၢ်, အပုၢ်အတသ့ၣ်ညါနခၢၣ်ဒံးဒီး နသဲးအီၤဒ်မ့ၢ်သးထီၣ် ကဘၣ်, ယၤ, ဝဲယဲၢ်ဘၣ်ဘၣ်, လိၣ်တဘၣ်ယဲၢ်ပၢၢ်, လိၣ်တဘၣ်ယဲၢ်ပၢၢ်, အပိာ်မုၣ်ခံဂၤ, နဲတၢ်ပိာ်မုၣ်ပှဲၤလဲၣ် အိၣ်မနဲၢ်တဂၤ, မနဲၢ်တဂၤ, နီၢ်တိၢ်ရ့ၣ်တဂၤ, နီၢ်စ့မုၢ်တဂၤ, သၢဂၤလီၤမး, အခါကပိာ်ခွါလဲၤလဲၣ်ဒီး, ဒ်ပိာ်ခွါလဲၤလဲၣ်ဧါ, 12 ဂၤ တၢ်မူဒံးခွံဂၤ ဘုၣ်အီၣ်ဖိန့ၣ် ကွၢ်မ့ၢ်တၢ်ဘီၣ်ဘၣ်, အခံချ့က့ၤ သီကၠိနခွဲးဘၣ်အခံချ့မး, ယတဲန့ၣ်, ကၠီလဲၣ်သုကွၢ်ရီဘၢၣ် ဘၢၣ်ဘၢၣ်သုဖိအါ ကွၢ်ရီဘၢၣ်န့ၣ်ကိးမံၤ, လၢရီဘၢၣ်ကျိာ်ပူၤန့ၣ်ကလဲၣ် တၢ်ကကိးဝဲလၢဆံဆူၣ်ဘၣ်ကၠီၣ်ဟါန့ၣ်ဧါ, ကနၣ်နီၤ အအိၣ်ကိးတံၢ်ဒီး, ဘၣ်ထိးမနုၤလဲၣ်တၢ်န့ၣ်, ဝဲဘံဒီးပၢ်, တၢ်ခါ, ဖိဖိတၢ်ခံဂၤန့ၣ် တမ့ၢ်, ယဲအံၤတၢ်န့ၣ်, ယတသူနီတဘျီတၢ်ခါ, ဟ့ၣ်ဒီးအီၣ်တဂ့ၤ, လၢကဲထီၣ်ဘၣ်ဒီး အဒုးနလ့လိၤဝဲ ဝဲပၢ်, ဝဲမိၢ်, နလဲၤလီၤ, နလဲၤပာ်တၢ်ဆဲးသံဝဲလဲၣ်. ဟဲ, ပူပူပူ, ပပဟဲ, ပပူ, ပပ, ပပ, ကွၢ်ဝဲဖိတၢ်န့ၣ် မံနၢ်တဒ့နီတစဲးဘၣ် နကွၢ်မံနၢ်လီၤပီၤ, ဝဲယိၤ, တၢ်လီၤခံဂၤလံက့နီၤ, မၤဝဲဃဲဃဲဃဲဝဲဟီၣ်ခိၣ်ဖိအံၤနီၤ, အိၣ်တဂၤဝံၤတဂၤ တဂၤဝံၤတဂၤနီၤ, ဝဲယိၤ, ဟ့ၣ်အ့ၣ်, ခွဲးညါမ့ၢ်တၢ်, ညၣ်ဂုၢ်တဘီခါန့ၣ်မး ကလဲၤညၣ်အိၣ်ဂၤကီး, ဝဲယက့ၤလီၤ, ပစိၤတၢ်ဃၢ်အ့ၣ်နၢ်သ့နီၤ, တအ့ၣ်ဘၣ်, တၢ်လ့ကျါ, နီၣ်တအိၣ် မတၤတအိၣ် အိၣ်လ့ခိၣ်ယါန့ၣ် တၢ်သ့ၣ်နီတမံၤဘၣ်, အဝဲ, သုးခိၣ်ယီၤအိၣ်တဂၤ, အ့ၣ်ညၣ်ခါန့ၣ်လီၤ ညၣ်လံၣ်ဖးဖး, အဝဲ, သုးခိၣ်ယီၤတဂၤ, အဝဲ, လဲၤအီၣ်လံထံဒီး, အမါန့ၣ်ဆၢထၢၣ်လၢကၢၢ်ခိၣ်, အဝဲဆှးလၢစ့ယိၤ 20, ဝဲလၢစ့ 20 ဘျီဒီး, အဝဲလဲၤအီၣ်လံထံဘျီဒီး, အဝဲလဲၤလီၤ, ဘၣ်ဘၣ်, ပာ်ကျီအမါယါန့ၣ် အဝဲလဲၤအီၣ်သံဘၣ်တၢ် အလီၤအုးန့ၣ် မုၢ်ခီၣ်ထံးနံၤဟါဃီ, ပှၤက့ၤထံၣ်ကဒါလၢမုၢ်ခီၣ်ထံးနံၤဟါဃီ, မ့ၢ်ချံးအီၣ်အတဲတီၤအီၣ်အဟၢဖၢမနုၤဖၢ နအယီၢ်ဒ့လိၤန့ၣ် က့ခံက့အိၣ်ဒံး, အိၣ်ကနၣ်, ပှၤကုၢ်ထီၣ်ဖဲတီတီဖဲ အဝဲထံၣ်အီၤလီၢ် လီၤကတြ့လၢ အိၣ်ဖဲလဲၣ်လၢ ပှၤထံၣ်အီၤလီၢ်န့ၣ်ဖဲလဲၣ်, တၢ်န့ၣ်လီၤကဒါလၢ တလၢလီၤကျဲခီလၢ န့ၣ်မနုၤဒီး ကွံလၢပှၤကိးမနုၤလဲၣ်, ကလၤမုၢ်ကွံန့ၣ်, ကလၤမုၢ်ကွံလီၤကတြ့လၢ တၢ်မုၢ် ပှၢ် ကလၤမုၢ်ကွံန့ၣ် တကြၢးလၢလီၤကတြ့မ့ၢ်နီၤ တၢ်လၢနီၤ, ဒီးတၢ်တဝ့ ကလၤမုၢ်ကွံ လၢတၢ်ဖီလာ်တတီၤန့ၣ်, လၢညါဖးပယီၤလီၤအုးသ့မး တၢ်တပၢ်န့ၣ်, တၢ်တပၢ်န့ၣ်တဝဲဘၣ်, မ့ၢ်ကလၤမုၢ်ကွံ, ညါနပၢ်မး, ဟးဟ့ၣ်ဝဲတဂ့ၤနၤ အိၣ်တဘ့ၣ်လီၤတဲ, ပှၤတဂၤအံၤ, ပှၤတဂၤအံၤ အခါခါဖးထီခါလီၤဂာ် အဝဲကလဲၣ် တံၤပီၤအမါယၤ, တံၤပီၤအမါ, တံၤပီၤအမါ အနီၢ်ဘ့ၣ်ဒိၣ်အဝဲနီၢ်ဘ့ၣ်ဆံးနီၤ, လီၤဂာ် Indra Joseph ယၤ, လီၤဂာ်လၢ Indra Joseph လၢပှၤခါန့ၣ်, မ့ၢ်ကဘံတၢ်နံၤယကနၣ်မၢ, ပှၤမ့ၢ်ထံၣ်လၢယ YouTube နနံၤ ခံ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 , ပှၤယနတိၢ်ဘၣ်နသးသၣ်ယၤ, လဲၤထီၣ်လၢကျဲလၢအီၣ်တမီကိးဆံဘီ, အခါအံၤလီၤပြးသးဝဲဟံၣ်ပူၤလီၤဝဲကဲယီၢ်န့ၣ်, ဒီးအခါအံၤ ဟဲလီၤလၢ တၢ်ဂီၤ ခံကဲထီၣ်ကသ့ၣ် ခိၣ်ကဲထီၣ်ကသ့ၣ် အိၣ်, အခံတကန့ၣ်ကသ့ၣ် အခိၣ်သၣ်ခံန့ၣ်ပှၤ, ဟီကၠီလၢတံၤဒီး, လိၣ်ဘၣ်, ကသ့ၣ်န့ၣ်ကွၢ်လဲၣ်, မ့ၢ်တလဲၤကီးဘဲ, အမၤသီၣ်နကနၣ်မး, ဝဲမၤရ့ကလီၤဆံၣ်အပၢ်ယံၤဘၣ်, ကလီၤဆံၣ်ဖဲဝဲဟံၣ်ပူၤဘၣ်ကွၢ်, အစုအီၤဒီးချ့ အခံအီၤဒီးချ့ အမ့ၢ်ယီၢ်န့ၣ်, ဘီကီးဟဲ, တၢ်ဂီၤ, ကွၢ်တၢ်ဂီၤအကဲမးတမ့ၢ်အကဲခဲအံၤ, ပှၤကွၢ်လၢဟးဂီၤ, မၤအါလၢတဘျုးဂၤဒီး, တနံၣ်ပှဲၤလံဧါ ဒ်မ့ၢ်တပှဲၤဘၣ်န့ၣ်, လါယဲၢ်ဘ့ၣ်, မ့ၢ်နဖံအီၤ, ပှဲၤနံၣ်လီၤ, တလါဒံးလီၤ, ကစၢ်တလါသီထီၣ်က့ၤကးဘ့ၣ် မုၣ်ကနီၤလံဒီးယကွၢ်, ဝဲမုၣ်ကနီၤ, ဒဲဒဲဒဲ, ပှၤဒဲဝံၤလံ သံလံပစိၤဘ့ၣ်, ပစိၤဘ့ၣ်, ပစိၤနခိၣ်သၣ်ခံဘျဲၣ်စ့ထီၣ်ကဲ, နကပာ်ထီၣ်, တၢ်သးဘုယီၢ်ခိၣ်သၣ်ခံဒီး အဆူၣ်ထီၣ်တချုးဘၣ်, လူၤဝဲလၢကၠီ, ကဲဃဲသဲအီၣ်, ကွၢ်ကွၢ်ဘုမး, ကွၢ်ယကွၢ်ဘုမးဘၣ်ယဲ ကွၢ်ထီၣ်ဘၣ်ယံၤကွၢ်ဘုမး,